မ့ၢ်တဟါညါအံၤစ့ၢ်ကီး ဒိးန့ၢ်ဘၣ်ကဒီးတၢ်ဆိၣ်ဂ့ၤ ဒ်သိးဒီးပကဟံးန့ၢ်သကိးတၢ်အံၤတၢ်ဘါ လၢပကျဲးစၢးကရၢတၢ်ဘူၣ်တၢ်ဘါ လၢထံကလုၢ်ယွၤကထါအဃိဒီး စံးဘျုးက့ၤကစၢ်ယွၤ, စံးဘျုးက့ၤပသရၣ်ဒိၣ် ဒီးပသရၣ်သ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤ လၢယကဆၢထၢၣ်ဘၣ် ဒ်အတၢ်မ့ၢ်တၢ်အသိးန့ၣ်လီၤ. ဒီးဖဲမုၢ်ကလံာ်စီဆှံဖိတတီၤအံၤန့ၣ်ဒီး အဝဲန့ၣ် ပသ့ၣ်ညါဘၣ်လၢပှၤကွဲးထါအံၤန့ၣ် မ့ၢ်ဝဲဒၣ် စီၤပၤစီၤဒၤဝံး, ဒီးပသ့ၣ်ညါဘၣ်လၢဘၣ်တၢ်ပာ်ဖျါထီၣ်လၢမ့ၢ် a prayer of confidence, တၢ်နာ်နီၢ်နီၢ်အတၢ်ထုကဖၣ်အထါ, ဒီးတနီၤနီၤစ့ၢ်ကီးဘၣ်တၢ်စူးကါသုဝဲဒၣ်လၢ a Michtam of David, စီၤဒၤဝံးအထါစ့ၢ်ကီးဘၣ်တၢ်ပာ်ဖျါထီၣ်ဝဲဒၣ်, ဒီးတနီၤနီၤန့ၣ် ဘၣ်တၢ်ထိၣ်သတြီၤလံမ့ၢ် gold မ့ၢ်နီၤ, အခီပညီန့ၣ် ထူထါစ့ၢ်ကီး, ထါထူထါယွၤအံၤန့ၣ်စ့ၢ်ကီး, ဒီးဖဲလၢပကွၢ်ဘၣ်ပဖးဘၣ်လံာ်စီဆှံန့ၣ် ပကလၢာ်ဘၣ်လၢစီၤဒၤဝံး အဝဲအတၢ်လဲၤခီဖျိဖဲန့ၣ် အိၣ်ဒီးတၢ်ကီတၢ်ခဲအါမး, အိၣ်ဒီး stress သ့ၣ်တဖၣ်အါမး, အိၣ်ဒီးတၢ်လၢအမၤဟဲဃံးအီၤ, ဒီးဟဲဒံးဒုးအီၤအိၣ်ဝဲဒၣ်အါမးလီၤ. ဒီးဘၣ်ဆၣ်သနာ်က့န့ၣ် ဖဲတၢ်ကီတၢ်ခဲတၢ်ဃံးအကတီၢ်န့ၣ်, လၢအကဲးအတဲဘ့ကဲးနးကဲးအကတီၢ်န့ၣ်, လၢ stress သ့ၣ်တဖၣ်အါကတီၢ်န့ၣ်ဒီး ပသ့ၣ်ညါဘၣ်လၢ စီၤပၤအံၤန့ၣ်ဒီး အဝဲလၢတၢ်အိၣ်ဘှံးအိၣ်ဘှီၣ်အပူၤန့ၣ်ဒီး အဝဲကွဲးထုးထီၣ်ဝဲတၢ်ထါ, အဃိဒီးတနီၤနီၤန့ၣ် ပှၤတဲဝဲဒၣ်လၢတၢ်ခူသူၣ်လၢတၢ်ဃံးတၢ်စ့ပူၤလီၤ. တၢ်ခူသူၣ်လၢတၢ်ဃံးတၢ်စ့ပူၤ, ဒီးတနီၤနီၤန့ၣ် ပှၤတဲလၢထါလၢအိၣ်ဘှံးအိၣ်ဘှီၣ်, quiet psalm, မ့ၢ်ထါလၢအိၣ်ဘှံးအိၣ်ဘှီၣ်တယုၢ်, ဒီးဖဲပကွၢ်ဆၢၣ်မဲာ်ဘၣ်က့ၤစ့ၢ်ကီး စီၤဒၤဝံး ပထံၣ်ဘၣ်လၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဆီၣ်သနံးသ့ၣ်တဖၣ်အိၣ်အါမးဘၣ်ဆၣ်, လၢတၢ်ကွၢ်ဆၢၣ်မဲာ်အပူၤန့ၣ်ဒီး အဝဲအတၢ်သူၣ်အသးဒုးဝဲဒၣ်, ဒီးအဝဲဒိးန့ၢ်ဘၣ်က့ၤတၢ်သးခုအကံၢ်အစီန့ၣ် ပထံၣ်ဘၣ်က့ၤ, ခီဖျိလၢအဝဲထးခိၣ်န့ၣ် တဲဝဲဒၣ် ယတဟူးတဝးဘၣ် I will not shake, I will not shake, အဝဲပာ်ဖျါထီၣ်ဝဲဒၣ်. အဃိဒီးလၢတၢ်ကတိၤဝဲအံၤန့ၣ် ပကလၢာ်ဘၣ်က့ၤ, တနံၤညါအံၤန့ၣ်ဒီး ပဝဲလၢပှၤလၢပှၤခရံာ်ဖိ, ပှၤလၢစူၢ်က့ၤနာ်က့ၤတၢ် ပဝဲယွၤဖိယွၤလံၤသ့ၣ်တဖၣ်စ့ၢ်ကီး ကဘၣ်တၢ်ဟဲ shake ပှၤ, ဒ် milkshake သ့ၣ်တဖၣ်အသိး ကဘၣ်တၢ် shake ပှၤ တၢ်ဆီၣ်ပှၤကအိၣ်ဝဲဒၣ်အသိး, ဒီးပှၤလၢပဒီပုၢ်ဝဲၢ်လၢတစူၢ်တနာ်တၢ်သ့ၣ်တဖၣ်စ့ၢ်ကီး တၢ်က shake ပှၤကအိၣ်ဝဲဒၣ်အကလုာ်ကလုာ်, လၢတၢ်ဆီၣ်သနံးသ့ၣ်တဖၣ်ကအိၣ်ဝဲဒၣ်အါမးလီၤ. မ်တမံၤအံၤန့ၣ် တနံၤညါအံၤပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤန့ၣ် တၢ်ကဟဲဒံးဒုးပှၤဒ်လဲၣ်ဂ့ၤဒ်လဲၣ်ဂ့ၤအံၤန့ၣ် တနံၤန့ၣ်ဒ်ပမ့ၢ်ပှၤလၢစူၢ်က့ၤနာ်က့ၤကစၢ်ခရံာ်အသးဘိယ့ၣ်ၡူး ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်အသိးန့ၣ်ဒီး ပသ့ၣ်ညါ အဝဲအံၤန့ၣ်မ့ၢ်တၢ်ဂ့ၤဧါ, အဝဲန့ၣ်တၢ်အၢဧါ, အဝဲန့ၣ်တီဧါ, အဝဲန့ၣ်တတီဧါန့ၣ် ပသ့ၣ်ညါဒီး ပလဲၤခီဖျိကဒီးပမုၢ်နံၤမုၢ်သီဆူညါန့ၣ် သ့ဝဲဒၣ် ဘူၣ်ဝဲဒၣ် ဒုးဝဲဒၣ်စ့ၢ်ကီးလီၤ. အဃိန့ၣ်ဒီး ဖဲလံာ်မးသဲ 28:19-20 န့ၣ်တဲဒၣ် ကစၢ်ခရံာ်သးဘိမၢလီၤဝဲဒၣ် ဒ်သိးဒီး အပျဲၢ်အဘီၣ်သ့ၣ်တဖၣ်ကလဲၤဒီးစံၣ်တဲၤတဲလီၤတၢ် ကမၤတၢ်သးခုကစီၣ်, တၢ်ကွၢ်ဆၢၣ်မဲာ်ကအိၣ်, တၢ်ကီတၢ်ခဲကအိၣ်, တၢ်မဲာ်ထံမဲာ်နိကအိၣ်, တၢ်သွံၣ်တၢ်စီၣ်ကအိၣ်ဝဲဒၣ်. နာ်က့န့ၣ်ဒီးလၢလီၢ်ခံကတၢၢ်န့ၣ် ကစၢ်ခရံာ်သးဘိစံးဝဲဒၣ် ယဲဒၣ်အံၤယကအိၣ်ဒီးသု တုၤဟီၣ်ခိၣ်အစိၤအကတၢၢ်လီၤ. ကစၢ်ခရံာ်သးဘိလၢအတၢ်မၢလီၤအဖီခိၣ်န့ၣ်ဒီး ပသ့ၣ်ညါဘၣ်ယွၤတဂၤလၢဟံးန့ၢ်မူဟံးန့ၢ်ဒါ လၢလၢပှဲၤပှဲၤစ့ၢ်ကီးလီၤ. ဒီးလီၤဆီဒၣ်တၢ်စိၤခဲအံၤန့ၣ်ဒုး ပှၤကူၣ်ဘၣ်ကူၣ်သ့တဖၣ်တဲဝဲဒၣ် ပဘၣ်အိၣ်လၢ tidal wave လၢလပီသ့ၣ်တဖၣ်အကဆူးအကတ့ၢ်. ပမ့ၢ်ကွၢ်က့ၤန့ၣ် တနံၤညါအံၤ န့ဆၢၣ်အတၢ်ဘၣ်ဒံးဘၣ်ဒွါ တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်. န့ဆၢၣ်အတၢ်ဘၣ်ကီဘၣ်ခဲ အတၢ်ဘၣ်ဒံးဘၣ်ဒွါသ့ၣ်တဖၣ်အိၣ်ဝဲဒၣ်, တၢ်လီၤမုၢ်လီၤပီၢ်သ့ၣ်တဖၣ်အိၣ်ဝဲဒၣ်, ဟီၣ်ခိၣ်ဟူးသ့ၣ်တဖၣ်အိၣ်ဝဲဒၣ်, ဟီၣ်ခိၣ်ဟူးသ့ၣ်တဖၣ်အိၣ်ဝဲဒၣ် ပထံၣ်ဘၣ်. ဒီးပကလၢာ်ဘၣ်လၢတၢ်ကီတၢ်ခဲလၢန့ဆၢၣ်တၢ်မၤတံာ်တာ်ကလံၤမုၢ်လပီသ့ၣ်တဖၣ်ပထံၣ်ဘၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်, ဒီးတၢ်ပၢတၢ်ပြးသ့ၣ်တဖၣ်စ့ၢ်ကီးပထံၣ်ဘၣ် ပလဲၤခီဖျိဘၣ်, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ကီခဲဝဲဒၣ် လီၤဆီဒၣ်တၢ်လၢပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ဘၣ်တၢ် shake ပှၤ ဖဲလၢတၢ်ဆီၣ်သနံးသ့ၣ်တဖၣ်န့ၣ် တမ့ၢ်ထဲလၢပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လၢၤဘၣ်. မ့မ့ၢ်တခီ ပဝဲမိၢ်ပၢ်သ့ၣ်တဖၣ် ဖံဖုသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဘၣ်ယိၣ်အလီၢ်အိၣ်အါမး လၢတနံၤညါအံၤန့ၣ်ဒီး ပကတဲမ့ၢ် external forces တၢ်လၢအဆီၣ်ပှၤလၢတၢ်ချၢသ့ၣ်တဖၣ်အပူၤ, ဒီးပမ့ၢ်က့ၤကွၢ်က့ၤလၢတခီစ့ၢ်ကီးန့ၣ်ဒီး လၢသူၣ်ဂ့ၤသးကျိၤသ့ၣ်တဖၣ်အပူၤန့ၣ်ဒီး တနံၤညါအံၤန့ၣ်ဒီး ပထံၣ်ဘၣ်တၢ်မနုၤလဲၣ်န့ၣ် တၢ်သိၣ်ကမၣ်သီကမၣ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး, တၢ်သိၣ်ကမၣ်သီကမၣ်သ့ၣ်တဖၣ် တၢ်အသူဒီးတၢ်အဝါန့ၣ် နနီၤဖးအညီ, အဝဲန့ၣ်အသူလီၤ, အဝဲန့ၣ်အဝါလီၤ. ဘၣ်ဆၣ်သနာ်က့ မ့မ့ၢ်လၢအသူဒီး ပကတဲလၢအသူဒၣ်တခီန့ၣ် ပကတဲမးလၢအနက်ဒီးနက်ပြာယၤအီၤန့ၣ် ပြုံးနဲန့ၣ် နခွဲးတသ့ဘၣ်. ပပူၤလၢဆ့ၣ်နီၤလၢလီၢ်ခံအီၤန့ၣ် တဂၤန့ၣ်ဒုးအသူ, တဂၤန့ၣ်ဒုးမ့ၢ်အသူအနက်ပြာယၤအီၤ ပခွဲးတသ့ဘၣ်လၢၤ ပမဲာ်ချံတသ့စးလၢၤ. အဃိဒီးတၢ်လၢပအဲၣ်ဒိးတဲအီၤန့ၣ် တနံၤညါအံၤန့ၣ် တၢ်သိၣ်တၢ်သီသ့ၣ်တဖၣ်အိၣ်ဝဲဒၣ်အါမး, တၢ်လၢအဘၣ်အိၣ် တၢ်လၢအတဘၣ်အိၣ်အီၤန့ၣ် နနီၤဖးညီဘၣ်ဆၣ် တၢ်လၢအဘၣ်ဘၣ်တဘၣ်ဘၣ်ဖိအီၤန့ၣ် ကီထီၣ်ခဲထီၣ် ပကတဲမးလၢတၢ်လၢဘၣ်ဘၣ်တဘၣ်ဘၣ်ဖိအီၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢကဆီၣ်ပှၤ, ဒီးကဲထီၣ်က့ၤစ့ၢ်ကီးတၢ်အစူၢ်အပျၢ်သ့ၣ်တဖၣ်လၢတၢ်စူၢ်ကမၣ်နာ်ကမၣ်သ့ၣ်တဖၣ်န့ၣ် အဝဲန့ၣ် ပဒီပုၢ်ဝဲၢ်မုၣ်တဂၤတဲဝဲဒၣ် တနံၤညါအံၤန့ၣ်ဒီး တၢ်မၤဟးဂူာ်ဟးဂီၤတၢ် တၢ်မၤကဒံကဒါသ့ၣ်တဖၣ်န့ၣ် ပှၤယိယိဖိသ့ၣ်တဖၣ်အလီၢ်န့ၣ်ဒီး တနံၤအံၤပှၤလၢမၤယွၤတၢ်မၤသ့ၣ်တဖၣ်န့ၣ် ပိာ်ဆိ, ပိာ်ဆိ. အဃိသတးန့ၣ်ဒီး တနံၤညါအံၤန့ၣ် ပှၤလၢမၤယွၤတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ပအိၣ်ပဘၣ်ပာ်သူၣ်ပာ်သး, ပဘၣ်ပလီၢ်ပဒီပသးလၢတၢ်မၤဂၢၢ်ထီၣ်ကျၢၤထီၣ်က့ၤပသူၣ်ပသးလၢသူၣ်ဂ့ၢ်သးကျိၤအတၢ်မူထီၣ်ဒိၣ်ထီၣ်, ဒီးဒ်န့ၣ်အသိး ဖိပလံၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ကဘၣ်အိၣ်ဒီးတၢ်ပလီၢ်ပဒီပသးသ့ၣ်တဖၣ်. အဝဲန့ၣ်ပကိးလၢ inner virus, တၢ်အဃၣ်လၢတၢ်အိၣ်ပူၤ. တနံၤညါန့ၣ် ပဘၣ်ဒုးတၢ်လၢတၢ်အချၢ, တၢ်ဟဲဆီၣ်ပှၤအသိး လၢတၢ်အအိၣ်ပူၤစ့ၢ်ကီး တၢ်လၢအဆီၣ်ပှၤ, တၢ်လၢကအီၣ်ကွံာ်ပှၤ, ကအီၣ်ဂီၤကွံာ်ပှၤ, တၢ်လၢကမၤကဒံကဒါ, တၢ်လၢကဟဲစိာ်န့ၢ်ပှၤတၢ်ကမူကမၣ် တၢ်လီၤမုၢ်လီၤဖးလၢပတၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်ထီၣ်အါထီၣ်ဝဲဒၣ် သ့ဝဲဒၣ်စ့ၢ်ကီးအဃိန့ၣ်ဒီး အလီၢ်လၢပဘၣ်ပာ်သူၣ်ပာ်သးလီၤ. အဃိဒီးတုၤမ့ၢ်ပကွၢ်ထါစံးထီၣ်ပတြၢၤအံၤအိၣ် 150 န့ၣ် ပှၤကူၣ်ဘၣ်ကူၣ်သ့န့ၣ် ပဲာ်ဖးနီၤဖးဝဲဒၣ် အဆၢဒိၣ် 72 ဆၢန့ၣ် ပသ့ၣ်ညါဘၣ်လၢပှၤကွဲးထါသ့ၣ်တဖၣ်န့ၣ် ဘၣ်တၢ်ကဝီၤဃာ်လၢဒုၣ်ဒါသ့ၣ်တဖၣ်, ဘၣ်တၢ်ကဝီၤဃာ်လၢဒုၣ်ဒါသ့ၣ်တဖၣ်လီၤ. အဃိန့ၣ်ဒီးတနံၤအံၤန့ၣ် ပဘၣ်အိၣ်မူလၢစိၤဆၢကတီၢ်လၢ ဘၣ်တၢ်ဂံၢ်ဘှါ လၢတၢ်ကွၢ်ဆၢၣ်မဲာ်လၢအချၢသ့ၣ်တဖၣ်အအိၣ်အသိး, ဒီးတၢ်ကွၢ်ဆၢၣ်မဲာ်လၢတၢ်အိၣ်ပူၤသ့ၣ်တဖၣ်အိၣ်အဃိန့ၣ်ဒီး လၢတၢ်အဘၢၣ်စၢၤန့ၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ လၢအပူၤန့ၣ်ထူၣ်ဖျဲးဒီးတၢ်အိၣ်မူ လၢအပူၤန့ၣ်ထူၣ်ဖျဲးဒီးတၢ်ဟူးတၢ်ဝးလီၤ. ဒီးပကတဲလၢပကဘၣ်အိၣ်မူလၢတၢ်အိၣ်မူလၢအပူၤန့ၣ်ထူၣ်ဖျဲးဒီးတၢ်မၤဟူးမၤဝးပှၤ. အဃိဒီးပကဘၣ်အိၣ်မူဂၢၢ်ဂၢၢ်ကျၢၤကျၢၤ, ဖဲမ့ၢ်ကထါသးဝံၤလၢပသးဝံၤဒ်လံအသိးလီၤ. အဃိဒီး တၢတခါန့ၣ် ဒ်သိးဒီးပတၢ်အိၣ်မူန့ၣ် ကဂၢၢ်ဝဲကျၢၤဝဲအဂီၢ်န့ၣ် ပအဲၣ်ဒိးဟ့ၣ်ဂံၢ်ဘါ ဖိပလံၤသူၣ်စၢ်သးဘီၣ်သ့ၣ်တဖၣ် တၢတခါန့ၣ် ပကဘၣ်မၤဘၣ်ထွဲလိာ်သးဒီးကစၢ်ယွၤအါအါလီၤ. ပကဘၣ်သူၣ်လီၤဖျးလီၤတၢ်ရ့လိာ်ဘၣ်ထွဲဒီးကစၢ်ယွၤ ဒိၣ်ဒိၣ်မုၢ်မုၢ်န့ၣ် အဝဲန့ၣ်မ့ၢ်တၢ်လၢအကါဒိၣ် လၢပကဘၣ်ပာ်သူၣ်ပာ်သး တၢ်ဂ့ၢ်တၢတမံၤစ့ၢ်ကီးန့ၣ်လီၤ. အဃိဒီး ဖဲအံၤန့ၣ် ပထံၣ်ဘၣ်လၢ ပမၤတၢ်သးခုကစီၣ်တၢ်ဖံးတၢ်မၤဂ့ၤ, ဒီးပမၤတၢ်တခါဂ့ၤတခါအံၤန့ၣ် ပှၤလၢမၤတၢ်ပနံာ်တၢ်ကါသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢတၢ်ရ့လိာ်မုာ်လိာ် မ့ၢ်တၢ်အကါဒိၣ်လီၤ. ပှၤလၢဆါတၢ်ဖိတဂၤန့ၣ် အဝဲအတၢ်အ product န့ၣ် ကဘၣ်ဂ့ၤအသိး အ service စ့ၢ်ကီးကဘၣ်ဂ့ၤ. တနီၤနီၤန့ၣ် အပှ့ၤကလံၤဘၣ်, အခီပညီန့ၣ် ပှၤလဲၤပှ့ၤတၢ်စ့ၢ်ကီး အ product စ့ၢ်ကီးဂ့ၤ, ဘၣ်ဆၣ်တၢ်ပာ်မဲာ်ပာ်နါအီၤတဂ့ၤဘၣ်. အမဲာ်သၣ်အီၤန့ၣ် တဘျီဃီနကွၢ်တဘျီဃီမၤသးဒ်သိးဒီး ဘၣ်လုၢ်ဒီးဟီၣ်ခိၣ်ဖိခဲလၢာ်ခဲဆ့အမဲာ်သၣ်တဘျီဃီန့ၣ်ဒီး ကၠီနတအဲၣ်ဒိးပှ့ၤအီၤအစှၤလၢၤဘၣ်. အဒ်န့ၣ်စ့ၢ်ကီး တၢ်သ့ၣ်တဖၣ်အိၣ်ဝဲဒၣ်. အဃိဒီးတၢ်ရ့လိာ်မုာ်လိာ်သ့ၣ်တဖၣ်န့ၣ် မ့ၢ်တၢ်လၢအကါဒိၣ်. အဃိန့ၣ်ဒီးသရၣ်ဖးဒိၣ် Doctor J Robert Clinton န့ၣ် တဲဝဲဒၣ် တၢ်လၢပမၤတၢ်သးခုကစီၣ်န့ၣ် မ့ၢ်ဒၣ်တၢ်ရ့လိာ်မုာ်လိာ်လီၤ. အခဲန့ၣ် တနံၤညါအံၤ ပလဲၤဆူတၢ်မၢလီၤဖဲမၢကဖဲက့ၤ, ဒီးပသရၣ်သရၣ်မုၣ်တဖၣ်လၢမၤတၢ်လၢတၢ်မၢလီၤန့ၣ် ကဘၣ်ဘၣ်ဒံးဘၣ်ဒွးလိာ်သးဒီးဒူသဝီခိၣ်နၢ်သ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်, ပှၤလၢတသ့ၣ်ညါဒံးခရံာ်သ့ၣ်တဖၣ်, ကဘၣ်နုာ်လီၤဝဲ ကဘၣ်ရ့လိာ်သးဝဲသ့သ့ဘၣ်ဘၣ် လၢတၢ်ကူၣ်သ့တၢ်သ့ၣ်ညါတၢ်သးဆးအပူၤလီၤ. အဝဲန့ၣ်မ့ၢ်တၢ်လၢအကါဒိၣ်, ဘၣ်ဘၣ်ဒံးဘၣ်ဒွးလိာ်သး ဘၣ်ရ့လိာ်မုာ်လိာ်သး, ဒီးသရၣ်ဖးဒိၣ် John C Maxwell န့ၣ် တဲဝဲဒၣ် တနံၤညါအံၤ ပဝဲပှၤကူပှၤကညီ ပ social ပတၢ်ရ့လိာ်ဘၣ်ထွဲကဂ့ၤအဂီၢ်န့ၣ်ဒီး မ့ၢ်တၢ်အကါဒိၣ်န့ၣ် မ့ၢ်ဒၣ် ပတၢ်သူၣ်ထီၣ်တၢ်ရ့လိာ်မုာ်လိာ်လၢအဂ့ၤလၢပှၤအဂၤစ့ၢ်ကီးန့ၣ်လီၤ. အဃိန့ၣ်ဒီး တဟါညါအံၤန့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢရ့လိာ်မုာ်လိာ်ဘၣ်ထွဲဒီးကစၢ်ယွၤအါအါန့ၣ်လီၤ. လံာ်စီဆှံညါအံၤန့ၣ် ဖဲ 1 မိၤၡ့ အဆၢဒိၣ် 5 အဆၢဖိ 21 န့ၣ် ပသ့ၣ်ညါဘၣ်လၢသီဃနိၣ်, အဝဲန့ၣ်ဖဲအသးအိၣ် 65 န့ၣ်ဒီး လံာ်စီဆှံတဲဝဲဒၣ်လၢဒိးန့ၢ်ဘၣ်အဖိခွါအသးအိၣ် 969 နံၣ်လၢမ့ၢ်စီၤမသူၡလး ဟီၣ်ခိၣ်ချၢန့ၣ် ပသ့ၣ်ညါဘၣ်လၢပှၤအသးအနံၣ်လါအထီကတၢၢ်လီၤ. မ့မ့ၢ်အဝဲတခီန့ၣ် အိၣ်မူဒၣ် 365 န့ၣ်လီၤ. ဘၣ်ဆၣ်ဖဲလံာ်စီဆှံတဲဝဲဒၣ် အဝဲဒိးန့ၢ်ဘၣ်အဖိဒီးအဝဲလဲၤတၢ်ဒီးကစၢ်ယွၤ, မၤဘၣ်ထွဲသးဒီးကစၢ်ယွၤ, ဒိးန့ၢ်ဘၣ်ဝဲဒၣ်အဖိတဖၣ်အဖိဒီးအဝဲ သိၣ်လိဝဲဒၣ်အဖိသ့ၣ်တဖၣ်စ့ၢ်ကီးလၢကလဲၤတၢ်ဒီးကစၢ်ယွၤ, လဲၤတၢ်ကသ့တၢ်ဒီးကစၢ်ယွၤ အဝဲသိၣ်လိဝဲဒၣ်. အဃိန့ၣ်ဒီးတနံၤညါအံၤန့ၣ် ပကလၢၤဘၣ်ဝဲဒၣ် လံာ်စီဆှံတဲဝဲဒၣ် အဂ့ၢ်ဒ်အံၤ, အဝဲလၢခံန့ၣ် ပတထံၣ်ဘၣ်လၢၤဘၣ်, ကစၢ်ယွၤကိးထီၣ်အီၤလီၤ. အဝဲန့ၣ်အလီၢ်လၢပကဘၣ်မၤလိန့ၢ်တၢ်, စးထီၣ်လၢမိၢ်ဒိၣ်ပၢ်ဒိၣ်စီၤအၤဒၣ်နီၣ်ယံၤအူန့ၣ် ကဲမ့ၢ်ပှၤကူပှၤကညီခဲလၢာ်န့ၣ် အဝဲသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်သံခဲလၢာ်လီၤ. ဘၣ်ဆၣ်သနာ်က့န့ၣ် တၢ်လၢစီၤဃနိၣ်တဂၤအံၤန့ၣ် မ့ၢ်ပှၤလၢလီၤလိၢ်လီၤလးတဂၤ ဝံအ့လံယၤန့ၣ် သကိးဆံးအါန့ၣ် ပသ့ၣ်ညါဘၣ်လၢမ့ၢ်ပှၤတဂၤလၢအိၣ်မူဘၣ်ထွဲလိာ်သးဒီးကစၢ်ယွၤလီၤတံၢ်လီၤဆဲး, သူၣ်ထီၣ်အတၢ်ဘၣ်ထွဲဒီးကစၢ်ယွၤလီၤတံၢ်လီၤဆဲး, ဒီးထီဘိဒီးထီဘိန့ၣ် အဝဲဟံးဃာ်ကစၢ်ယွၤအစုကျၢၤကျၢၤ, အဝဲဟံးဃာ်ကစၢ်ယွၤအစုကျၢၤကျၢၤ, ဒီးတဘျီဃီန့ၣ်ဒီး အဝဲပၢၢ်ဝဲဒၣ်ကစၢ်ယွၤအတၢ်ဘၣ်သူၣ်ဘၣ်သးသ့ၣ်တဖၣ် အိၣ်မူက့ၤဒ်ယွၤအတၢ်ဘၣ်သး, ဒီးကစၢ်ယွၤဒါလီၤအကျဲဖီခိၣ်န့ၣ်ဒီး အဝဲလဲၤဝဲဒၣ်ဂ့ၤဂ့ၤကလဲာ်လီၤ. အဃိဒီးအတၢ်အိၣ်မူန့ၣ် မ့ၢ်လၢပှၤလၢအိၣ်မူတူၢ်လိာ်တီၤလီၤရ့လိာ်ဘၣ်ထွဲဒီးကစၢ်ယွၤဘူးဘူးတံၢ်တံၢ်အဃိန့ၣ်ဒီး တနံၤအံၤပှၤတဂၤအံၤအဂီၢ် တၢ်အစၢန့ၣ်မ့ၢ်တၢ်မနုၤလဲၣ်. ဟီၣ်ခိၣ်လၢအပှဲၤဒီးတၢ်အၢတၢ်သီ တၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုး လၢတၢ်ခံးတၢ်နၤန့ၣ် မ်သုတဒ်သိးဒီးတအိၣ်တီၢ်တဂ့ၤအဂီၢ်န့ၣ်ဒီး ယွၤပဲာ်ကွံာ် ဒီးကစၢ်ယွၤထုးကွံာ်အီၤစ့ၢ်ကီးန့ၣ် ပသ့ၣ်ညါဘၣ်စ့ၢ်ကီးလီၤ. ပှၤကွဲးလံာ်လၢအမ့ၢ် Kingsley ပှၤသံကွၢ် interview, ဟ့ၣ် ဒီပုၢ်ဝဲၢ် Kingsley ဧၢ, တနံၤညါအံၤ နမါန့ၣ်မၤနၢၤတၢ် နမၤတၢ်သးခုကစီၣ်တၢ်ဖံးတၢ်မၤလ့ၤတုၤလ့ၤတီၤထဲသိးအံၤန့ၣ် မ့ၢ်တၢ်မနုၤလဲၣ်. အဝဲတဲဝဲဒၣ် F.T. Maurice အဝဲဃဲ, တၢ်လၢ F.T. Maurice န့ၣ် မ့ၢ်တၢ်လဲၣ် ပှၤဃုသ့ၣ်ညါအီၤန့ၣ် မ့ၢ်ဒၣ်အတံၤသကိးလၢအဂ့ၤလီၤ. ဘၣ်မနုၤဃိလဲၣ် တၢ်လၢ F.T. Maurice အီၤန့ၣ် အဝဲန့ၣ်မ့ၢ်ပှၤလၢအတံၤသကိးလၢအဂ့ၤကတၢၢ်လၢဖဲမ့ၢ်ကဲ Kingsley အဂီၢ် တဘျီဘၣ်တဘျီ အဝဲလဲၤတၢ်သးခုကစီၣ်တၢ်ဖံးတၢ်မၤဂ့ၤ မၤတၢ်တခါအံၤတခါအံၤန့ၣ် အသကိးန့ၣ် ထီဘိဒီးထီဘိန့ၣ် အတၢ်ဆီၣ်ထွဲအီၤ အတၢ်တိစၢၤမၤစၢၤအီၤ, ဒီးမ့ၢ်ပှၤဒၣ်လၢလီၤအဲၣ်လီၤကွံ ဒီးအဝဲတဲဝဲဒၣ် ထီဘိဒီးထီဘိန့ၣ် အဝဲမ့ၢ်ယလိၣ်ဘၣ်တဘျီဘၣ်တဘျီန့ၣ် မ့ၢ်ပှၤလၢအမၤစၢၤယၤလီၤ. အဃိဒီးယဘၣ်မၤဘၣ်ထွဲလိာ်သးဒီးအီၤထီဘိစ့ၢ်ကီးလီၤ. အဝဲတဲဝဲဒၣ် အဃိဒီးယဘၣ်မၤဘၣ်ထွဲလိာ်သးဒီးအီၤထီဘိစ့ၢ်ကီးလီၤ. တနံၤအံၤန့ၣ်ဒီး ပကစၢ်ခရံာ်တၢ်ဘိ လၢအတၢ်အိၣ်မူ အတၢ်မၤတၢ်သးခုကစီၣ်တၢ်ဖံးတၢ်မၤ အတၢ်မၤန့ၢ်မၤနၢၤ အတၢ်ခူသူၣ်သ့ၣ်တဖၣ်အကျါတၢ်မနုၤလဲၣ်န့ၣ် ပဃိထံကွၢ်ဒီးတၢ်မနုၤလဲၣ်. အဝဲထီဘိဒီးထီဘိန့ၣ် မၤဘၣ်ထွဲလိာ်အသးဒီးပၢ်ကစၢ်ယွၤထီဘိလီၤ. တၢ်အိၣ်မူ တၢ်မၤတၢ်သးခုကစီၣ်တၢ်ဖံးတၢ်မၤ တၢ်ကူစါယါဘျါ တၢ်တမံၤဂ့ၤတမံၤဂ့ၤန့ၣ် ပသ့ၣ်ညါဘၣ်လၢအဝဲ တမ့ၢ်တၢ်လၢမၤဝဲဒ်အတၢ်ဘၣ်သးအသိးဘၣ်. မ့မ့ၢ်တခီ အဝဲတဲဒၣ် ဒ်ပၢ်မၢလီၤယၤအသိး ယမၢလီၤသုလီၤ. ဒ်ပၢ်မၢလီၤယၤအသိး ယမၤလီၤ. ထီဘိန့ၣ် အဝဲမ့ၢ်ပှၤတဂၤလၢအမၤဘၣ်ထွဲလိာ်သးဒီးကစၢ်ယွၤ, ဒီးစးထီၣ်လၢအဝဲအိၣ်ဖျဲၣ်ထီၣ်, ဒီးပသ့ၣ်ညါဘၣ်လၢအဝဲရ့လိာ်မုာ်လိာ်သးဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အိၣ်လၢသရိာ်, ဒီးဒ်န့ၣ်အသိး အဝဲတုၤမ့ၢ်အဝဲဟံးန့ၢ်တၢ်ဒိးစူၣ်ဒိးဘျၢ, ဒီးပသ့ၣ်ညါဘၣ်လၢ သးစီဆှံဟဲလီၤလၢအလိၤ, ဒီးတုၤဒၣ်လဲာ်အဝဲထီၣ်ဆူသ့ၣ်ဖျၢၣ်ထံဆူညါဒၣ်လဲာ်န့ၣ် အဝဲထီဘိန့ၣ် မ့ၢ်ကစၢ်ခရံာ်လၢ အရ့လိာ်မုာ်လိာ်ဒီးမၤဘၣ်ထွဲလိာ်သးဒီးကစၢ်ယွၤထီဘိဒီးထီဘိသတးဒီး ပသ့ၣ်ညါဘၣ်လၢကစၢ်ခရံာ် မၤနၢၤကွံာ်တၢ်သံဒီး အုၣ်က့ၤခီၣ်က့ၤပှၤစ့ၢ်ကီးန့ၣ်လီၤ. ဒီးဖဲမ့ၢ်ကလၢထါစံးထီၣ်ပတြၢၤ 16 အဆၢဖိ 7 အံၤန့ၣ် တဲဝဲဒၣ် I bless the Lord who give me counsel. တၢ်လၢ counseling စံးတၢ်န့ၣ် အတိုင်ပင်ခံ, အတိုင်ပင်ခံ. ဒီးဖဲအံၤန့ၣ် ပသ့ၣ်ညါဘၣ်လၢစီၤဒၤဝံး ဟးဟးဟးဒီးအကျဲကမၣ်, ဟးဟးဟးဒီးအကျဲကမၣ်. ဒီးတနံၤအံၤစ့ၢ်ကီး ပဝဲဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ပဝဲသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ဘၣ်တဘျီန့ၣ်လၢကီၢ်ပယီၤဘျၢထံခရံာ်ရှၢၣ် သရၣ်ဒိၣ်တဂၤန့ၣ် အဝဲဟဲဃုဝဲဒၣ် ယသရၣ် ယပှၤန့ၣ်ဒၣ် ဒီးတဲဒၣ်, ယတဲဘၣ်မနုၤဃိလဲၣ်, ဒီးဘၣ်မနုၤနဟဲဃုယသရၣ်လဲၣ်. ဒီးယအဲၣ်ဒိးကတိၤတၢ်လၢနသရၣ်, ဒီးပကလဲၤအိၣ်လၢဖးထံလၢ လၢဖးထံအကျါတဘျီဃီ ပအဲၣ်ဒိးကတိၤတၢ်. အခဲပမၤတၢ်သးခုကစီၣ် ပမၤအံၤမၤအံၤန့ၣ် ပကျဲဟါမၢ်နၤဧိၤ, မ့ၢ်ကဘၣ်ဆၢမၤတၢ်မနုၤမနုၤလဲၣ်တဲတဘၣ်, မ့ၢ်ကဘၣ်ဆၢမၤတၢ်မနုၤမနုၤလဲၣ်တဲတဘၣ်. အဃိသတးန့ၣ်ဒီး အလီၢ်အိၣ်လၢဘၣ်တဲာ်ပီၣ်တဲာ်ပီလိာ်သး, အလီၢ်အိၣ်လၢဘၣ်ဟံးန့ၢ်တၢ်ကူၣ်သ့လၢကစၢ်ယွၤ လၢပကျဲဟါမၢ်ပူၤန့ၣ်ဒီး မ့ၢ်ကစၢ်ယွၤလၢအနဲၣ်လိပှၤအဃိန့ၣ်လီၤ. ဒီးဖဲ Good News အံၤန့ၣ် တဲဝဲဒၣ် I am always aware the Lord's presence. အခီပညီန့ၣ် အဝဲန့ၣ်မ့ၢ်ပှၤကွဲးထါတဂၤလၢအကလၢၤဘၣ်ထီဘိဒီးထီဘိ ယွၤအတၢ်အိၣ်ဒီးအီၤလီၤ. မ့မ့ၢ် NRSV အံၤန့ၣ် တဲဝဲဒၣ် I keep the Lord always. ယပာ်ကစၢ်ယွၤထီဘိလီၤ, ထီဘိတဘံၣ်ဃီလီၤ. ဒီး always စံးဒၣ်န့ၣ် in all occasion, in all the time. လၢတၢ်ဆၢကတီၢ်တပူၤဂ့ၤတပူၤဂ့ၤ, ဘယ်အခြေအနေ, ဘယ်အချိန်အခါသမယမှာပဲဖြစ်ဖြစ်, ပှၤကွဲးထါတဂၤအံၤန့ၣ် မၤဘၣ်ထွဲလိာ်အသးဒီးကစၢ်ယွၤဘူးဘူးတံၢ်တံၢ်အဃိန့ၣ်ဒီး အတၢ်အိၣ်မူအံၤန့ၣ် အဝဲစံးဝဲလၢ I will not shake, I shall not move. ပှၤကဒံးဒုးအီၤဒ်လဲၣ်ဒ်လဲၣ်အံၤ, ပှၤကဖီညၣ်အီၤဒ်လဲၣ်ဒ်လဲၣ်အံၤ ဘၣ်ဆၣ်သနာ်က့န့ၣ်ဒီး ပှၤကွဲးထါအံၤအိၣ်ဂၢၢ်ဆိးကျၢၤတၢ်သ့ဒၣ်ထဲ အဝဲရ့လိာ်မုာ်လိာ်မၤဘၣ်ထွဲလိာ်အသးဒီး ကစၢ်ယွၤအဃိန့ၣ်လီၤ. ဒီးတၢ်ဂ့ၢ်ခံခါတခါ, တနံၤညါအံၤန့ၣ်ဒီး ပကပူၤန့ၢ်ထူၣ်ဖျဲးဒီးတၢ်အိၣ်မူလၢအမ့ၢ်ဟဲမၤဟူးမၤဝးအဂီၢ်န့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအမၤလိမၤဒိးတၢ်, အမၤလိမၤဒိးတၢ်လၢကစၢ်ခရံာ်အအိၣ်လီၤ. ပကဘၣ်ဟံးန့ၢ်တၢ်မၤလိမၤဒိးတၢ်လၢကစၢ်ခရံာ်အအိၣ်န့ၣ် မ့ၢ်တၢ်အကါဒိၣ်လီၤ. ပှၤကွဲးလံာ်လၢမ့ၢ်သရၣ်ဖးဒိၣ် Trump န့ၣ် အဝဲတဲဝဲဒၣ် တၢ်လၢစီၤပၤၡလိၤမိၣ်န့ၣ် ဒ်သိးဒီးအဝဲကသံခွဲးကတဲာ်ကတီၤ ဒ်သိးဒီးကဖြေရှင်းဝဲဒၣ်အတၢ်ဂ့ၢ်ကီသ့ၣ်တဖၣ်အဂီၢ် ထီဘိဒီးထီဘိန့ၣ် ကျဲးစၢးဒီးအဝဲစၢၢ်ခံဝဲဒၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဲဝဲဒၣ် မ့မ့ၢ်အဝဲအပၢ်စီၤဒၤဝံးတခီန့ၣ် လၢမုၢ်နၤခီန့ၣ် အဝဲဘျးစဲလိာ်သးဒီးကစၢ်ယွၤ, အဝဲဟံးန့ၢ်ဝဲဒၣ်တၢ်ကူၣ်သ့လၢအပၢ်ကစၢ်ယွၤကဟံးစုနဲၣ်ကျဲအမနုၤလဲၣ်န့ၣ်လီၤ. မ့မ့ၢ်အဝဲန့ၣ်ပှၤကွဲးလံာ် Trump အီၤန့ၣ်တဲဝဲဒၣ် စီၤပၤၡလိၤမိၣ်အီၤန့ၣ် ထီဘိဒီးထီဘိန့ၣ် အဝဲကဖြေရှင်းဝဲဒၣ်အတၢ်ဂ့ၢ်ကီသ့ၣ်တဖၣ်ဒီး ရုန်းကန်ကျဲးစၢးဝဲဝံၤဒီး စၢၢ်ခံထီဘိလီၤ. ဒီးမ့ၢ်ဒၣ်တၢ်ကလီကလီလီၤ. မ့မ့ၢ်အပၢ်စီၤဒၤဝံးအီၤန့ၣ် လၢမုၢ်နၤခီန့ၣ် အဝဲဟံးန့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤ လၢကကတိၤတၢ်ဒီးအီၤတၢ်မနုၤလဲၣ်. လံာ်စီဆှံတဲဝဲဒၣ် I praise the Lord because he guide me. အခီပညီန့ၣ် အဝဲသ့ၣ်ညါလီၤ အကျဲဟါမၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤက guide အီၤလီၤ, ကစၢ်ယွၤကသိၣ်လိအီၤလီၤန့ၣ် အဝဲနၢ်ပၢၢ်ဝဲဒၣ်. လံာ်စီဆှံတဲဝဲဒၣ် ယကလံၤသိၣ်လိယၤလၢမုၢ်နၤစ့ၢ်ကီးလီၤ. ကစၢ်ယွၤသိၣ်လိသီလိအီၤ, အဝဲန့ၣ်ထီဘိဒီးထီဘိန့ၣ် နံၤခၣ်လၢကစၢ်ယွၤ, ဒီးကစၢ်ယွၤအဲၣ်ဒိးဝဲဒၣ်လၢမနုၤလဲၣ်န့ၣ် အဝဲဟံးန့ၢ်ဝဲဒၣ် instruction လၢကစၢ်ယွၤအအိၣ်ထီဘိလီၤ. အဃိဒီးတနံၤညါအံၤန့ၣ် ပဝဲလၢသူၣ်စၢ်သးဘီၣ်သ့ၣ်တဖၣ်န့ၣ် တနံၤညါအံၤန့ၣ် လၢဘၣ်ဃးလၢ တၢ်သိၣ်လိတီလိဒီးတၢ်မၤလိမၤဒိးန့ၣ် တနံၤညါအံၤ ပဝဲသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ယွၤအခ့အပှၤသ့ၣ်တဖၣ်မ့ၢ်ဂ့ၤ, ပကဘၣ်မၤလိဒီးပဘၣ်မၤပှဲၤပသးထီဘိလီၤ. ဖဲလံာ်မးသဲ 28 အဆၢဖိ 20 န့ၣ်, ဒီးသိၣ်လိတီလိအီၤ ဒ်သိးအကတိၤန့ၢ်ကယဲၢ်တၢ်မၤလိာ်လၢယမၤလိာ်တၢ်ခဲလၢာ်တက့ၢ်. Teaching them to observe all things. ကယဲၢ်တၢ်လၢကစၢ်ယွၤကစၢ်ခရံာ်မၤလိာ်တ့ၢ်ခဲလၢာ်န့ၣ် ပကဘၣ်မၤလိန့ၢ်တၢ်, ပကဘၣ်မၤလိန့ၢ်တၢ်. အဃိဒီး ပမ့ၢ်က့ၤကွၢ်က့ၤလၢလံာ်စီဆှံညါန့ၣ် ဖဲယဲၢ်မိၤၡ့ဆၢဒိၣ် 6 ဆၢဖိ 4 ဒီး 9 န့ၣ် လံာ်စီဆှံတဲဝဲဒၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲ နသးဒီဖျၢၣ်ညါ နဂံၢ်နဘါခဲလၢာ်, ဒီးတၢ်ကတိၤဝဲအံၤန့ၣ် ဒီးတနံၤညါအံၤပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်သိၣ်လိတီလိအဖိအလံၤအပျဲၢ်အဘီၣ်သ့ၣ်တဖၣ်, ကဘၣ်ကွဲးတခါဝဲဒၣ်လၢဟံၣ်အပဲတြီသ့ၣ်တဖၣ်, အခီပညီန့ၣ် ဒ်သိးတၢ်လီၢ်လၢပှၤထံၣ်အီၤသ့ မြင်သာထင်သာလီၤ. တနီၤနီၤန့ၣ် ဘၣ်တၢ်ကျးတခါလၢ city gates သ့ၣ်တဖၣ် လၢအမ့ၢ်ဝ့ၢ်ခိၣ်ဒူသ့ၣ်တဖၣ် ဒ်သိးဒီးပှၤထံၣ်ဒီးပှၤကသ့ၣ်ညါအီၤ, နမံဂ့ၤ, နဆၢထၢၣ်ဂ့ၤ, နလဲၤတၢ်ဂ့ၤ, နမၤတၢ်တပူၤဂ့ၤတပူၤဂ့ၤန့ၣ် နဘၣ်ကျဲးစၢးသိၣ်လိနဖိနလံၤလီၤ. ဘၣ်ကျဲးစၢးသိၣ်လိနဖိနလံၤလီၤ. အဃိဒီးတနံၤညါအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်မူထီၣ်ဒိၣ်ထီၣ် ပမ့ၢ်ကွၢ်န့ၣ်ဒီးမ့ၢ်ဒၣ်ပှၤစုတကၠီၤပူၤလီၤ, ပှၤတစဲးပူၤလီၤ. ဘၣ်ဆၣ်သနာ်က့န့ၣ်ဒီး ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပှၤလၢအကဲဒိၣ်ကဲပှၢ်သ့ၣ်တဖၣ်, ပှၤလၢအဖျိးစိသ့ၣ်တဖၣ် ဟဲထီၣ်ဝဲဒၣ်န့ၣ် ဘၣ်မနုၤအဃိလဲၣ်န့ၣ် အဝဲသ့ၣ်တဖၣ်ပာ်လုၢ်ပာ်ပှ့ၤဝဲဒၣ်လၢတၢ်သိၣ်လိနဲၣ်ယုၤသ့ၣ်တဖၣ် မိၢ်ပၢ်သ့ၣ်တဖၣ်န့ၣ် ပာ်ဒိၣ်ကပာ်ကဲဝဲဒၣ်တၢ်သိၣ်လိနဲၣ်ယုၤ, မ့မ့ၢ်ပိာ်မုၣ်သ့ၣ်တဖၣ်န့ၣ် မိၢ်သ့ၣ်တဖၣ်န့ၣ် ဖံသ့ၣ်တဖၣ်န့ၣ် ဘၣ်သိၣ်လိဝဲဒၣ်, အဆၢကတီၢ်မးန့ၣ် ဖီတၢ်ကဘၣ်သ့, ဟံၣ်ဖိဃီဖိတၢ်ဖံးတၢ်မၤ, တနီၤနီၤန့ၣ် အသးအီၤန့ၣ်ပှၢ်အံၤ, ကၠီၣ်ဆီဒံးတဘၣ်ဒံးအိၣ်ဒံး, တနီၤနီၤန့ၣ် ဘၣ်ဆၣ်ဖဲအံၤဒုတဘၣ်ဘၣ်န့ၣ်, ပှၤဖဲအံၤတဲဒုဖျဲးခဲလၢာ်ကစ့ၢ်လီၤ, တၢ်လၢပဲာ်ရီတဲန့ၣ် ဒ်န့ၣ်စ့ၢ်အိၣ်သ့ဘၣ်နီၤ. အဃိဒီး ကယဲၢ်မ့ၢ်ပိာ်မုၣ်ပိာ်မၢၤန့ၣ် ကဘၣ်မၤတၢ်မနုၤလဲၣ်, အတၢ်ဖံးတၢ်မၤန့ၣ် ကဘၣ်သ့ကသံၣ်ကွဲၤကတဲာ်ဒီးသးဒ်လဲၣ်, ဘၣ်တၢ်သိၣ်လိလၢမိၢ်သ့ၣ်တဖၣ်, မ့မ့ၢ်ပၢ်သ့ၣ်တဖၣ်န့ၣ် ဘၣ်သိၣ်လိအဖိသ့ၣ်တဖၣ်လံာ်စီဆှံ, ဒီးဒ်မ့ၢ်ပှၤအံၣ်စရ့လးဖိသ့ၣ်တဖၣ်အသိး ကဘၣ်ဒုးတၢ်ယၤတၢ်အီၤန့ၣ် ပၢ်သ့ၣ်တဖၣ်န့ၣ် ဘၣ်သိၣ်လိဝဲဒၣ်. အဃိဒီးလၢဟံၣ်လၢဃီန့ၣ် ပၢ်သ့ၣ်တဖၣ်န့ၣ် ဘၣ်တၢ်ကိးအီၤလၢဒ်မ့ၢ် home priest န့ၣ် လၢပယီၤအိၣ်ဒၣ်ဒီးတဲဝဲဒၣ် အိမ်ထောင်စာချဘုန်းကြီး, ဘၣ်သိၣ်လိတီလိတၢ်လၢဟံၣ်လၢဃီ, ပၢ်သ့ၣ်တဖၣ်ဖုသ့ၣ်တဖၣ်မူဒါလီၤ. အဝဲန့ၣ်မ့ၢ်ပၢ်သ့ၣ်တဖၣ်ဖုသ့ၣ်တဖၣ်မူဒါလီၤ. အဃိဒီးပှၤအံၣ်စရ့လးဖိသ့ၣ်တဖၣ်အတၢ်သိၣ်လိနဲၣ်ယုၤန့ၣ် စးထီၣ်လၢဟံၣ်ဖိဃီဖိတဒူၣ် တုၤဒၣ်လဲာ် ပှၤအံၣ်စရ့လးဒီတကလုာ်လီၤ. အဃိဒီးအတၢ်မၤလိမၤဒိးန့ၣ် ပသ့ၣ်ညါဘၣ်လၢ continuous learning, တၢ်မၤလိန့ၣ်တပယူာ်ဃီလီၤ. မၤလိတၢ်တပယူာ်ဃီလီၤ ပထံၣ်ဘၣ်က့ၤစ့ၢ်ကီးလီၤ. အဃိန့ၣ်ဒီး တုၤအဝဲသ့ၣ်တဖၣ်ဘၣ်အိၣ်လၢတၢ်စိာ်မၢကၢကုၢ်လၢပှၤစုကဆူးခီၣ်ကဆူးဒၣ်လဲာ်န့ၣ် မိၢ်ပၢ်သ့ၣ်တဖၣ်န့ၣ် ကိးန့ၢ်ဝဲဒၣ်သရၣ်သမါသ့ၣ်တဖၣ်လၢအစဲးနီၣ်လၢတၢ်ထိၣ်တၢ်ဒွး, mathematics ဧါ, မ့တမ့ၢ်ဒီး philosopher ဧါ, မ့တမ့ၢ်ဒီးတၢ်ပနံာ်တၢ်ကါဧါ, ကိးန့ၢ်ဝဲဒ်သိးဒီးအဖိသ့ၣ်တဖၣ် မ်သုတလီၤတိာ်လၢတၢ်ကူၣ်ဘၣ်ကူၣ်သ့တဂ့ၤအဂီၢ်, ပှၤသုတဟဲလီန့ၢ်အီၤတၢ်ညီညီကဒၣ်ဒ်အဂီၢ်န့ၣ်ဒီး ကိးန့ၢ်ဝဲဒၣ်ထဲရှဲၣ် ဘၣ်တၢ်သိၣ်လိတီလိအီၤကၠၢကၠၢနးနး. အဃိဒီးပသ့ၣ်ညါဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးပမ့ၢ်က့ၤကွၢ်ကဒီး ပှၤဟံလ့ၣ်ဖိသ့ၣ်တဖၣ်, ဒီးတၢ်လၢပှၤဟံလ့ၣ်ဖိသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဝဲဒၣ်တၢ်ကူၣ်ဘၣ်ကူၣ်သ့, ဒီးလီၤဆီဒၣ်တၢ်လၢတၢ်ဆိကမိၣ်ဆိကမးလၢမ့ၢ် philosopher မ့ၢ်ပှၤသ့ၣ်တဖၣ်လၢအဖျဲးလီၤ. အဃိဒီးပမ့ၢ်က့ၤလဲၤဆူဝ့ၢ်အ့သ့ၣ်, အ့သ့ၣ်မြို့န့ၣ် နမ့ၢ်ကွၢ်န့ၣ် နမ့ၢ်ကွၢ်ပှၤတဂၤအံၤန့ၣ် မ့ၢ်စဲးနီၣ်လၢ philosopher ဧါ, မ့တမ့ၢ်ဒီး ကူးသန်းရောင်းဝယ်ရေးဧါ, တၢ်ပနံာ်တၢ်ကါဧါ, နမ့ၢ်ကွၢ်ပှၤဝဲန့ၣ် မ့ၢ်ထွန်းပေါက်, မ့ၢ်ပှၤဝဲန့ၣ် မ့ၢ်ဖျိးစိန့ၣ် အဝဲန့ၣ်တလီၢ်အလီၢ်တအိၣ်လၢနကလဲၤဟးသံကွၢ်သံဒိၣ်တၢ်ဘၣ်, နသ့ၣ်ညါတဘျီဃီလီၤ. အဝဲန့ၣ်မ့ၢ်ပှၤဟံလ့ၣ်ဖိလီၤ. နသ့ၣ်ညါတဘျီဃီလီၤ. ဒ်ပယီၤဝဲဒၣ်ဒိၣ်တဲအသိး အပွေးမြင်အပင်သိ, နထံၣ်အီၤတဘျီဃီနသ့ၣ်ညါဘၣ်လီၤ. ဒီးတနီၤနီၤပှၤတကလုာ်အံၤန့ၣ် ပှၤကိးလၢ Spartan, တၢ်လၢ Spartan သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် စးလၢဖိအိၣ်ဖျဲၣ်ဒီး 2 နံၣ်န့ၣ် ဟ့ၣ်လီၤဝဲဒၣ်ဆူသရၣ်တဂၤအအိၣ်, ဒီးသရၣ်တဂၤန့ၣ် အိၣ်လၢအစုပူၤန့ၣ် ပာ်အီၤဆူ 7 နံၣ်, 5 နံၣ်အတီၢ်ပူၤန့ၣ် သရၣ်န့ၣ်သိၣ်လိတၢ်မနုၤလဲၣ်န့ၣ် တဲတခါန့ၣ် ကိးဝဲဒၣ် theocentric, တၢ်ကသ့ၣ်ညါကစၢ်ယွၤ, တၢ်အဲၣ်ထူအဲၣ်ယွၤ, တၢ်ကရ့လိာ်သးဒီးကစၢ်ယွၤအအိၣ်န့ၣ် သရၣ်န့ၣ်သိၣ်လိဝဲဒၣ်. ဒီးလၢခံတခါန့ၣ် ပှၤ Spartan ဖိသ့ၣ်တဖၣ်န့ၣ် အဂံၢ်ဆူၣ်ဘါဆူၣ်တၢ်မနုၤလဲၣ်န့ၣ် ဒ်သိးဒီးကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ်လၢအဂ့ၤ, ဒ်သိးဒီးပှၤသ့ၣ်တဖၣ်လၢကအိၣ်ဒီးတၢ်စူၢ်ဒိကနၣ်လၢအဂ့ၤအဂီၢ်န့ၣ်ဒီး ဘၣ်တၢ်သိၣ်လိနဲၣ်ယုၤအဝဲသ့ၣ်တဖၣ် ကၢမူနါမူစ့ၢ်ကီးလီၤ. အဃိဒီးပသ့ၣ်ညါဘၣ်စ့ၢ်ကီးလၢတၢ်လၢပှၤ Spartan ဖိသ့ၣ်တဖၣ်စ့ၢ်ကီး မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, မ့ၢ်ပှၤသ့ၣ်တဖၣ်လၢအဃံလၤလၢပှၤအါဂၤမဲာ်ညါန့ၣ် ပထံၣ်ဘၣ်လီၤ. ပသ့ၣ်ညါဘၣ်က့ၤ ပကစၢ်ခရံာ်သးဘိနီၢ်ကစၢ်ဒၣ်ဝဲသ့ၣ်စ့ၢ်ကီး ဖဲလၢအပၢ် စီၤယိၤသးအနီၢ်ကစၢ်ဒၣ်ဝဲဒၣ် တုၤမ့ၢ် ပတဲမးလၢအဝဲအသးနံၤအိၣ်အခါန့ၣ်ဒီး ဘၣ်တၢ်သိၣ်လိတီလိအီၤ, အဝဲအနီၢ်ကစၢ်ဒၣ်စးထီၣ်လၢဆံးဆံးန့ၣ် ဒ်ပှၤယူဒၤဖိတဂၤအသိး ကဲမ့ၢ်ယူဒၤအလုၢ်အလၢ်သ့ၣ်တဖၣ်, ဒီးတၢ်ကူၣ်သ့လၢမ့ၢ်တၢ်သိၣ်တၢ်သီသ့ၣ်တဖၣ်စ့ၢ်ကီး ကစၢ်ခရံာ်သးဘိမၤလိန့ၢ်ဝဲဒၣ်, ဒီးတဘျီဃီစ့ၢ်ကီး အဝဲသိၣ်လိတီလိက့ၤကဒီးဝဲဒၣ် လၢဆ့ၣ်ကဲက့ၤကဒီးလၢအပျဲၢ်အဘီၣ် 12 ဂၤ, ဒ်ဒီပုၢ်ဒီဝဲၢ်တံၢ်နီၢ်သ့ၣ်တဖၣ်အသိး အဝဲသိၣ်လိဝဲဒၣ်. ဒီးပသ့ၣ်ညါဘၣ်စ့ၢ်ကီးလၢတုၤမ့ၢ်အဝဲအပၢ်တအိၣ်လၢအခါန့ၣ် အပၢ်ဘၣ်တၢ်ဟ့ၣ်အီၤ လၢအမ့ၢ်တၢ်န့ၢ်သါအမ့ၢ်န့ၣ် လၢအမ့ၢ်တၢ်စူၢ်တ့တၢ်မၤ, တၢ်စူၢ်တ့တၢ်မၤဒီး ပသ့ၣ်ညါဘၣ်လၢအဝဲလုၢ်အီၣ်လုၢ်အီဘၣ်ဝဲဒၣ်အမိၢ်သးဘိဒီးအဒီပုၢ်ဒီဝဲၢ်သ့ၣ်တဖၣ် ဒီးအါမးစ့ၢ်ကီး ခီဖျိလၢတၢ်စူၢ်တ့တၢ်မၤ. ဒီးအဃိန့ၣ်ဒီး ဖဲလံာ်မးသဲ 11:28 န့ၣ် ပသ့ၣ်ညါဘၣ်လၢ ဟံးထီၣ်ယနီၣ်ယဘိ, ယနီၣ်ယဘိန့ၣ် မ့ၢ်တၢ်လၢအဖှံဒီးမၤလိတၢ်လၢယအိၣ်တက့ၢ်. ဖဲန့ၣ်ပသ့ၣ်ညါဘၣ်က့ၤ ဖဲကစၢ်ခရံာ်သးဘိအဝဲမၤဝဲဒၣ်တၢ်စူၢ်တ့တၢ်ဖံးတၢ်မၤသ့ၣ်တဖၣ် အဝဲအလၢယၤန့ၣ်ဂ့ၤဒိၣ်မး. အဃိန့ၣ်ဒီးတနံၤအံၤန့ၣ် တုၤမ့ၢ်ပဝဲပှၤကူပှၤကညီသ့ၣ်တဖၣ် ပမ့ၢ်လီၤဆီဒၣ်တၢ်ပပိာ်မုၣ်သ့ၣ်တဖၣ် ပမ့ၢ်ကၤတၢ်န့ၣ် ပဘၣ်ဆးတၢ်, ပဘၣ်ဆးတၢ် ပဘၣ်လဲၤအပ်ပအီကံသ့ၣ်တဖၣ်အဒိန့ၣ် လီၤဆီဒၣ်တၢ်တၢ်ဖျီဧါ, တၢ်မနုၤဧါမနုၤဧါ နကထီၣ်ပှဲၤသိးနဘၣ်လဲၤဆးတၢ်, နဘၣ်လဲၤဃ့ၢ်ဖဲလဲၣ်, ဘၣ်ဃ့ၢ်ဆူန designer အိၣ်, န designer န့ၣ် ထိၣ်န့ၢ်ဒွးန့ၢ်ဒၣ်, အမံဒိၣ်ကဲၣ်ဆိးဒီးဘၣ်မၤဆံးလီၤ, မံဆံးစ့ၢ်ကီးဘၣ်မၤဒိၣ်လီၤ, အဲၣ်ဒ်န့ၣ်စ့ၢ်ကီး, designer အိၣ်, ဒီးလၢညါခီပှၤ Palestine ကီၢ် Palestine ပူၤစ့ၢ်ကီးန့ၣ်ဒီး ပသ့ၣ်ညါဘၣ်လၢတၢ်လၢနွါသ့ၣ်တဖၣ်န့ၣ် ဂီၤဖံးသ့ၣ်တဖၣ်န့ၣ် ဒီးပှၤကတီၢ်လီၤအနီၣ်ယိာ်ဘိအဂီၢ်န့ၣ်ဒီး ဒီးအိၣ်လၢဟံၣ်ဒၣ်ဝဲဒီးနပှ့ၤနီၣ်ယိာ်ဘိကွၢ်ဖဲနပှ့ၤပှ့ၤတန့ၢ်ဘၣ်. မ့မ့ၢ်တခီန့ၣ်ဒီး ဒ်သိးဒီး နကပှ့ၤနီၣ်ယိာ်ဘိအဂီၢ်န့ၣ်ဒီး ဂီၤဖံးသ့ၣ်တဖၣ်န့ၣ် ဘၣ်တၢ်လဲၤမိၢ်ဆူပှၤလၢအမၤပှၤစူၢ်တ့တဂၤ, ဒီးဖဲန့ၣ်ပှၤစူၢ်တ့တဂၤန့ၣ် အဝဲမၤဘျ့ဝဲဒၣ်နီၣ်ယိာ်ဘိသ့ၣ်တဖၣ်ဒီး ဘၣ်ဆိၣ်ဝဲဒၣ်လၢအဝဲ ဂီၤဖံးအပျိၢ်န့ၣ်အိၣ်ဒၣ်ဒ်လဲၣ်, အ style အိၣ်ဒ်လဲၣ်, မ့ၢ်ဒိၣ်ဧါမ့ၢ်ဆံးဧါ, ခဲကဲဂီၤဖံး အဖံနါခိၣ်န့ၣ် မ့ၢ်ကဘၣ်ဒိဧါကဘၣ်ကွၢ် အဝဲဘၣ်ဆိၣ်ဝဲကွၢ်ဝဲကကနနမးဒီး အဝဲဘၣ်မၤဝဲဒၣ်. အဃိဒီးဖဲန့ၣ်န့ၣ် ပသ့ၣ်ညါဘၣ်လၢကစၢ်ခရံာ်သးဘိအဝဲမၤ ပတဲမးလၢတၢ်စူၢ်တ့တၢ်ဖံးတၢ်မၤသ့ၣ်တဖၣ်ဂ့ၤဒိၣ်မး အလၢယၤဂ့ၤဒိၣ်မးအဃိဒီး ဖဲန့ၣ်န့ၣ် ပှၤအါဂၤဟဲဒီး ဟ့ၣ်ဂံၢ်ဟ့ၣ်ဘါလီၤ. အဝဲန့ၣ်တၢ်ကွဲးသ့ၣ်တဖၣ်န့ၣ် ပာ်ဖျါထီၣ်ဒ်န့ၣ်. အဃိဒီးဖဲအံၤန့ၣ် ပသ့ၣ်ညါဘၣ်လၢကစၢ်ခရံာ်သးဘိန့ၣ် အဝဲအတၢ်မူ တောက်လျှောက် န့ၣ် ပသ့ၣ်ညါဘၣ်လၢ မ့ၢ်ကစၢ်ခရံာ်သးဘိလၢမၤလိန့ၢ်တၢ် လၢသူၣ်ဂ့ၢ်သးကျိၤဂ့ၤ လၢနီၢ်ခိတကပၤဂ့ၤ မၤလိန့ၢ်တၢ်ဒီး သိၣ်လိသီလိကဒီးက့ၤဝဲဒၣ်စ့ၢ်ကီး လၢအမ့ၢ်အပျဲၢ်ဖိဘီၣ်ဖိသ့ၣ်တဖၣ်ဒီး လုၢ်အီၣ်လုၢ်အီဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီး တနံၤညါအံၤန့ၣ် ပဝဲသူၣ်စၢ်သးဘီၣ်သ့ၣ်တဖၣ်န့ၣ် လီၤဆီဒၣ်တၢ်လၢသူၣ်ဂ့ၢ်သးကျိၤတကပၤစ့ၢ်ကီးန့ၣ်ဒီး ပထံၣ်ဘၣ် ပနၢ်ဟူဘၣ်တၢ်အိၣ်အါမး, ဒီးသရၣ်သိၣ်လိတၢ်သ့ၣ်တဖၣ်စ့ၢ်ကီးအိၣ်အါမး. အဃိဒီးတၢ်အံၤန့ၣ်ဂ့ၤဧါ, တၢ်အံၤန့ၣ်အၢဧါန့ၣ် အလီၢ်လၢပဘၣ်ဆိၣ်ဂ့ၤလၢလံာ်စီဆှံ, ပကဘၣ်မၤလိတၢ်လံာ်စီဆှံအါအါ, ဒီးတၢ်ကူၣ်ဘၣ်ကူၣ်သ့လၢဂ့ၤပမၤလိသ့ၣ်တဖၣ်စ့ၢ်ကီး ပကဘၣ်ကျဲးစၢး, ပကဘၣ်မၤလိန့ၢ်တၢ်, ပကဘၣ်မၤပှဲၤပသးအါအါမးဒီး တနံၤညါအံၤန့ၣ် ပှၤဟဲလီန့ၢ်ပှၤ, ဒီးပှၤဟဲဒံးဒုးပှၤတန့ၢ်ဘၣ်လီၤန့ၣ် တၢ်လၢပကဘၣ်ပာ်သူၣ်ပာ်သးက့ၤလၢ တၢ်ဂ့ၢ်ခံမံၤတမံၤစ့ၢ်ကီးလီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤန့ၣ် ဒ်သိးဒီးပကပူၤန့ၢ်ထူၣ်ဖျဲးဒီးတၢ်အိၣ်မူလၢအမ့ၢ်ဟဲမၤဃူမၤဝးအဂီၢ် ပကလဲၤခီဖျိကသ့ကန့ၢ်အဂီၢ်န့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်ထဲအကွၢ်ထီၣ်တၢ်ဆူကစၢ်ခရံာ်အအိၣ်လိၤလိၤလီၤ. ပကဘၣ်ကွၢ်ထီၣ်တၢ်ဆူကစၢ်ခရံာ်အအိၣ်လိၤလိၤလီၤ. ဖဲလံာ်မးသဲအဆၢဒိၣ် 14 အဆၢဖိ 22 ဒီး 32 န့ၣ် ပထံၣ်ဘၣ်က့ၤ ကစၢ်ခရံာ်သးဘိအဝဲလုၢ်အီၣ်လုၢ်အီဝဲဒၣ်ပှၤဂီၢ်မုၢ်သ့ၣ်တဖၣ်, လုၢ်အီၣ်လုၢ်အီပှၤဂီၢ်မုၢ်သ့ၣ်တဖၣ်ဒီး အဝဲမၢဝဲဒၣ်အပျဲၢ်အဘီၣ်သ့ၣ်တဖၣ် ဒ်သိးဒီး ပှၤဂီၢ်မုၢ်သ့ၣ်တဖၣ်ဒီးအပျဲၢ်အဘီၣ်သ့ၣ်တဖၣ် ကဟးထီၣ်လၢချံ, ဒီးဖဲန့ၣ်လံာ်စီဆှံတဲဝဲဒၣ်လၢ compel, constraint စံးတၢ်န့ၣ် ပယီၤဝဲဒၣ်ဒိးတဲ အတင်းအကျပ် ပေါ့နော်, မၢဝဲဒၣ် ဒုးလဲၤဝဲဒၣ်အဝဲသ့ၣ်တဖၣ် ဒ်သိးဒီး အဝဲသ့ၣ်တဖၣ်ကလဲၤတၢ်လၢချံ, ဒီးဘၣ်မနုၤအဃိလဲၣ်န့ၣ် ဖဲန့ၣ်အဆၢကတီၢ်န့ၣ် ပမ့ၢ်က့ၤကွၢ်က့ၤန့ၣ်ဒီး ပှၤဂီၢ်မုၢ်သ့ၣ်တဖၣ်န့ၣ် ဟဲဆူကစၢ်ခရံာ်သးဘိ, ဒ်သိးဒီး အဝဲသ့ၣ်တဖၣ်အဲၣ်ဒိးတီၢ်လီၤဝဲဒၣ်ကစၢ်ခရံာ်သးဘိ ဒ်မ့ၢ်စီၤပၤ, ဒ်မ့ၢ်စီၤပၤဖဲန့ၣ် တၢ်သဘံၣ်ဘုၣ်တၢ်ဂ့ၢ်ကီသ့ၣ်တဖၣ်အိၣ်, ဒ်သိးဒီးကကဲထီၣ်ဟီၣ်ခိၣ်အစီၤပၤဒီးကစံၣ်ညီၣ်တၢ်လၢအဝဲသ့ၣ်တဖၣ်အဂီၢ် ကဂဲၤဆၢထၢၣ်တၢ်လၢအဝဲသ့ၣ်တဖၣ်အဂီၢ်, ဘၣ်တၢ်ဆှၢထီၣ်အဝဲသ့ၣ်တဖၣ်ဒ်န့ၣ်, အဃိဒီးတၢ်ဂ့ၢ်တၢ်ကျိၤလၢရှုပ်ယှက်ခတ်ဖဲန့ၣ် တၢ်သဘံၣ်ဘုၣ်သ့ၣ်တဖၣ်အိၣ်ဖဲန့ၣ်အဆၢကတီၢ်န့ၣ် ကစၢ်ခရံာ်သးဘိတအဲၣ်ဒိးလၢပှၤဂီၢ်မုၢ်ကပာ်ထွဲလၢ တၢ်သဘံၣ်ဘုၣ်သ့ၣ်တဖၣ်အကစူၢ်ကတ့ၢ်ဘၣ်. ဒီးအဃိဒီးအဝဲနီၢ်ကစၢ်ဒၣ်ဝဲဒၣ်စ့ၢ်ကီး အဲၣ်ဒိးလၢကဟံးန့ၢ်တၢ်ဆၢကတီၢ်လၢအပၢ်ကစၢ်ယွၤအဃိဒီး အဝဲလဲၤထီၣ်ဆူကစၢၢ်ဖီခိၣ်ဒီး အဝဲဃ့ဘါထုကဖၣ်တၢ်, ဃ့ဘါထုကဖၣ်တၢ်. ဒီးဖဲအံၤန့ၣ် ဘၣ်လၢအပျဲၢ်အဘီၣ်သ့ၣ်တဖၣ်လဲၤတၢ်အကျါန့ၣ် လၢတၢ်တမုၢ်လၢ်ပာ်သးပူၤ အဝဲသ့ၣ်တဖၣ်လဲၤသဂၢၢ်ဘၣ်ဒီး ကလံၤမုၢ်, တၢ်လၢကၤလံၤလဲန့ၣ် အဝဲသ့ၣ်တဖၣ်န့ၣ် ညီနုၢ်န့ၣ် မုန်တိုင်း န့ၣ် အိၣ်ညီနုၢ်န့ၣ်ယၤလီၤ. လၢအဝဲသ့ၣ်တဖၣ်စိၤဆၢကတီၢ်ဝဲန့ၣ် အဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်စ့ၢ်ကီး တၢ်ဆၢကတီၢ်န့ၣ် မ့ၢ်ဒၣ်တၢ်ကိၢ်ဆၢကတီၢ်, ပကတဲမးလၢတၢ်ကိၢ်ခါအဆၢကတီၢ်, မ့ၢ်စ့ၢ်ကီးတၢ်ဆၢကတီၢ်လၢအဘူးလိာ်သးဒီး ဘူးလွံၢ်ကပၤအဆၢကတီၢ်, မ့ၢ်လါပှဲၤအဆၢကတီၢ်, လပြည့်ညပေါ့. ဒီးဖဲန့ၣ်အကတီၢ်န့ၣ် ဘၣ်တၢ်ပာ်ပနီၣ်ဝဲဒၣ် တၢ်အဆၢကတီၢ် လွံၢ်ပတီၢ်, စိၤဆၢကတီၢ်ဖဲန့ၣ်န့ၣ် ပသ့ၣ်ညါဘၣ်က့ၤစ့ၢ်ကီးလၢ ဂီၤခီ 3 နၣ်ရံၣ် ဃၣ်ဃၣ်န့ၣ်ဒီး ဖဲန့ၣ်န့ၣ် လၢကလံၤစိးတခီပၤန့ၣ် အဝဲန့ၣ်န့ၣ် လၢပီၣ်လဲၣ်အဖီခိၣ်, လံာ်စီဆှံအဆၢဖိ 25 န့ၣ် တဲဒၣ်လၢပီၣ်လဲၣ်အဖီခိၣ်, ဒီးအဂၤတခါန့ၣ် တဲဒၣ်လၢပီၣ်လဲၣ်အပူၤ, ဒီးလၢထံဖံးခိၣ်အဖီခိၣ်န့ၣ် ဖဲန့ၣ် ပှၤရှဲန့ၣ် ပျဲၢ်ဘီၣ်သ့ၣ်တဖၣ်န့ၣ် မဲာ်ချံပျူၤနါပျူၤတဘျီဃီ တုၤမ့ၢ် ကလံၤမုၢ်လီၤန့ၣ် ပှၤရှဲန့ၣ် ဆောက်တည်ရာမရ လီၤ. ကဲထီၣ်တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဆီၣ်သနံးအီၤအိၣ်ဝဲဒၣ်ဖဲန့ၣ်, ဒီးတဘျီဃီ ကိးကသူကိးကဟီလၢ် တဘျီဃီန့ၣ်ဒီး ကစၢ်ခရံာ်သးဘိ အဝဲဟဲလီၤလၢကစၢၢ်ဒီခိၣ်ဒီးအဝဲလဲၤဆူပျဲၢ်ဘီၣ်သ့ၣ်တဖၣ်, ဒီးဖဲန့ၣ်အခါန့ၣ် စီၤပ့းတရူးအဝဲထံၣ်ဝဲဒၣ်, စီၤပ့းတရူးထံၣ်ဝဲဒၣ်တဘျီဃီန့ၣ် ကစၢ်ဧၢ, ယအဲၣ်ဒိးဟဲဆူနအိၣ်လီၤ. ဒီးဖဲန့ၣ်အခါကစၢ်ခရံာ်သးဘိတဲ ဟဲ, ဟဲဆူယအိၣ်. ဒီးဖဲလၢစီၤပ့းတရူးအဝဲလဲၤတၢ်လၢထံဖံးခိၣ်ဒီး ကွၢ်ဝဲဒၣ်ကစၢ်ခရံာ်ဒီးအဝဲလဲၤဝဲဒၣ်အခါန့ၣ် တၢ်ခဲလၢာ်ဘၣ်လီၤဘၣ်စး, ဒီးဘၣ်ဆၣ်တုၤမ့ၢ်လပီသ့ၣ်တဖၣ်လၢအကပၤဟဲဖျီၣ်လီၤ လၢသ့ၣ်တဖၣ်ဒိၣ်ဟဲတီၢ်တဘျီဃီန့ၣ်ဒီး စီၤပ့းတရူးပှၤန့ၣ် အသးန့ၣ် ကဒံကဒါ ကဒံမုၣ်ကဒါချၢတဘျီဃီန့ၣ်ဒီး လၢခံန့ၣ်အသး ကဒံကဒါဒီး လၢခံန့ၣ် ပသ့ၣ်ညါဘၣ်လၢ လီၤဘျၢၣ်လီၤ, လီၤဘျၢၣ်လီၤ. ဒီးဘၣ်ဆၣ်သနာ်က့န့ၣ် လၢခံန့ၣ် ကစၢ်ခရံာ်သးဘိအဝဲ ထုးထီၣ်ကွံာ်ဝဲဒၣ်ပထံၣ်က့ၤဒ်န့ၣ်စ့ၢ်ကီးလီၤ. အဃိဒီးဖဲအံၤန့ၣ် လံာ်စီဆှံတဲဝဲဒၣ်လၢ as long as he looked to Jesus, ဖဲအဝဲကွၢ်ထီၣ်တၢ်ဆူကစၢ်ခရံာ်သးဘိအိၣ်လိၤလိၤအခါန့ၣ် တၢ်ခဲလၢာ်ဘၣ်လီၤဘၣ်စးလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်အ direction န့ၣ် ဆီတလဲကဆူဖဲမ့ၢ်ကဲလပီသ့ၣ်တဖၣ် လၢသ့ၣ်တဖၣ်အခါန့ၣ်ဒီး စီၤပ့းတရူးလီၤဘျၢဝဲဒၣ်စ့ၢ်ကီးန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးတနံၤညါအံၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ပအိၣ်မူဘၣ်လၢဟီၣ်ခိၣ်ချၢတဘ့ၣ်အံၤန့ၣ်ဒီး တနံၤညါအံၤန့ၣ်ဒီး ပကတဲမးလၢ တၢ်ဆီၣ်ပှၤ လပီသ့ၣ်တဖၣ် ကလံၤမုၢ်သ့ၣ်တဖၣ် ပကဘၣ်သဂၢၢ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့လၢတၢ်ခဲလၢာ်အဖီခိၣ်န့ၣ်ဒီး မ်သုတမ့ၢ်ပှၤသ့ၣ်တဖၣ်လၢကဒံကဒါတဂ့ၤ. မ့မ့ၢ်တခီန့ၣ်ဒီး ကစၢ်ယွၤအစုန့ၣ် ကဟံးဃာ်ပှၤ ဒီးကမၤဂၢၢ်ထီၣ်ကျၢၤထီၣ်ပှၤလီၤန့ၣ် ပသ့ၣ်ညါဘၣ်လီၤ. Pope လၢမ့ၢ် Saint Francis အဝဲထံၣ်ဝဲဒၣ်ပိာ်မုၣ်တဂၤ, ဒီးပိာ်မုၣ်တဂၤန့ၣ် ဖဲအဝဲဟဲဒၢၣ်ထံတဘျီဘၣ်တဘျီန့ၣ် လၢအဆွဲဘိညါန့ၣ် အဝဲဖၢနုာ်ခါတၢ်မနုၤလဲၣ်န့ၣ် သ့ၣ်တကူၣ်လၢ်, အဝဲဖၢနုာ်ဝဲဒၣ်သ့ၣ်တကူၣ်လၢ်, ဒီးအဝဲသံကွၢ်ဝဲဒၣ် ဘၣ်မနုၤအဃိဒီးနဒၢၣ်ထံန့ၣ် နဘၣ်ဖၢနုာ်သ့ၣ်တကူၣ်လၢ် သ့ၣ်တကူၣ်လၢ်ဒ်အံၤလဲၣ်. ဒီးဖဲန့ၣ်အခါန့ၣ် ပိာ်မုၣ်အတဲဝဲဒၣ် Father ဧၢ, ဘၣ်မနုၤအဃိယဘၣ်မၤဒ်လဲၣ်န့ၣ် ဒ်သိးဒီးထံသ့ၣ်တဖၣ် တလီၤဂာ်ဆူတၢ်အချၢတဂ့ၤအဂီၢ်န့ၣ်ဒီး ယဖၢနုာ်ဝဲဒၣ်သ့ၣ်တကူၣ်လၢ်ဝဲအံၤစ့ၢ်ကီးလီၤ. အဃိဒီးတနံၤညါအံၤ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, လၢပသးကံၢ်ပူၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ပာ်လီၤက့ၤကစၢ်ခရံာ်အထူၣ်စုညါ လၢအပှဲၤဒီးတၢ်အဲၣ်တၢ်ကွံ လၢအတၢ်မၤမုာ်မၤမံက့ၤ လၢကမၤဂၢၢ်ထီၣ်ကျၢၤထီၣ်ပသူၣ်ပသး လၢအတၢ်မၤကဒံကဒါသ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ် ဘၣ်ဆၣ်ပလဲၤခီဖျိကသ့ကန့ၢ်အီၤစ့ၢ်ကီးန့ၣ်ဒီး မ့ၢ်တၢ်လၢပအဲၣ်ဒိးကဟ့ၣ်ဘါက့ၤစ့ၢ်ကီးလီၤ. အဃိဒီးန့ၣ်ဒီးတနံၤညါအံၤန့ၣ်ဒီး တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဒံးဒုးသ့ၣ်တဖၣ် တၢ်ဘၣ်ဒံးဘၣ်ဒွါသ့ၣ်တဖၣ်ဒီးကအိၣ်ဝဲဒၣ်အါမးလၢကမၤဟးဂီၤပတၢ်စူၢ်တၢ်နာ်, ကမၤဟးဂီၤပတၢ်ဂၢၢ်တၢ်ကျၢၤသ့ၣ်တဖၣ်ကအိၣ်ဝဲဒၣ်အါမး ဘၣ်ဆၣ်သနာ်က့န့ၣ်ဒီး ဒ်ပှၤကွဲးထါစံးဘၣ်ဝဲအသိးန့ၣ်ဒီး ပကသ့ၣ်ညါဘၣ်လၢတနံၤညါအံၤန့ၣ်ဒီး တၢ်လၢဟဲမၤဟူးမၤဝးပှၤသုတသ့အဂီၢ်န့ၣ်ဒီး ပကဘၣ်မၤဘၣ်ထွဲလိာ်သးဒီးကစၢ်ယွၤဃံဃံ, ပကဟံးန့ၢ်အါထီၣ်တၢ်ဆၢကတီၢ်လၢကစၢ်ယွၤ, ပကရ့လိာ်မုာ်လိာ်ဘၣ်ထွဲဒီးကစၢ်ယွၤ, ဒီးပကမၤလိန့ၢ်တၢ်အါအါ လၢထံကလုာ်ယွၤကထါဂ့ၤ, ဒီးဒ်န့ၣ်အသိး တၢ်မၤလိမၤဒိးလၢဂ့ၤပမၤလိမၤဒိးသ့ၣ်တဖၣ် လၢအကကဲထီၣ်ကစိာ်ကဖီထီၣ်ပတၢ်အိၣ်မူလၢအတၢ်လၢထီၣ်ပှဲၤထီၣ်အဂီၢ်ဒီး လီၢ်ခံကတၢၢ်တခါန့ၣ် ပကမ့ၢ်ပှၤတဖၣ်လၢကွၢ်ထီၣ်တၢ်ဆူကစၢ်ခရံာ်သးဘိအိၣ်လိၤလိၤဘျၢဘျၢသတးဒီး တနံၤညါအံၤန့ၣ် ပကလဲၤခီဖျိပမုၢ်နံၤမုၢ်သီသ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤဒီးတၢ်သးခုတၢ်သးမုာ်, ဒီးပကမ့ၢ်ပှၤတဖၣ်လၢမၤန့ၢ်မၤနၢၤတၢ်ကိးဂၤဒဲးကသ့အဂီၢ်န့ၣ်ဒီး တဟါအံၤမ့ၢ်တၢ်ဆၢဂ့ၤဆၢဝါထုကဖၣ်က့ၤလီၤ. ယွၤကဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပကျဲးစၢးကရၢဖိကိးဒံနီၢ်ဂၤဒဲး, ဒီးကစၢ်ယွၤကတူၢ်လိာ်ဘၣ်ပှၤလၢအလၤကပီၤဒၣ်ဝဲစုာ်စုာ်န့ၣ်တက့ၢ်.